နၤလၢအဂ့ၤ တမူတကိးကိးဒံနီၢ်ဂၤဒဲးနီၤ, အဝဲ တနၤညါအံၤ ယကဟဲတဲဖျါထီၣ်ပှၤလၢအဆှၢဃီၤတၢ်မၤဘူၣ်တဂၤနီၤ, အဝဲဆှၢဃီၤဝဲဒၣ်စ့န့ၣ် ခဲလၢာ်န့ၣ် 14,559 ဘးဒီး 62 စတၢၣ်, 62 စတၢၣ်တခါန့ၣ် ပှၤဟ့ၣ်ယၤထီၣ်ဘးဝဲဒၣ်တဘး, အဃိသတးဒီးကဲဝဲဒၣ် 14,560 နီၤ, ဆှၢဃီၤဝဲဒၣ်စ့ 14,560, ဒီးပှၤဆှၢဝဲဒၣ်အမံၤန့ၣ် မ့ၢ်လၢဝဲဒၣ်လၢ สมชาย နီၤ, สมชาย အနီၢ်ကီၢ်န့ၣ်မ့ၢ်လၢပှၤကညီအိၣ်မး, ဘၣ်ဆၣ်နာ်က့ဒီး တဲဝဲဒၣ်ပှၤသ့ၣ်ညါဝဲဒၣ်သးမံၤအါတက့ၢ်လၢတၢ်တဖျၢၣ်အံၤလၢ สมชาย နီၤ, အဝဲဒၣ်အိၣ်ဝဲဒၣ်တၢ်လီၢ်န့ၣ် Fort Wayne နီၤ, လၢ Indiana, Indiana လၢကီၢ်အမဲရကၤန့ၣ်လီၤ. အဝဲဒၣ်ဆှၢဃီၤဝဲဒၣ်စ့န့ၣ်ဒီး ဒ်သိးယတဲမုၢ်ကီၢ်န့ၣ်နီၤ, 14,560 န့ၣ် အဝဲ ယသကိးဖိတဒူၣ်နီၤ, အဝဲဒၣ် လၢပယီၤဒဲထၣ်တဒူၣ်ဃီလၢအလဲၤမၤစၢၤယတၢ်ဟး ယီၤစၢၤဘုဘ့ၣ်ဘုသးသ့ၣ်တဖၣ် ပှၤသးစၢ်တဒူၣ်န့ၣ်နီၤ, လၢအသူဝဲသဝီခါခါအံၤန့ၣ်ဒီး အဝဲယိၤကၠိဖိသ့ၣ်တဖၣ်န့ၣ် ကလဲၤတ့ထီၣ်န့ၢ်အီၤထံဒၢတဖျၢၣ် အဃိသတးန့ၣ်ဒီး အဝဲဒၣ်ဃ့ယၤတၢ်မၤစၢၤလၢတဲဝဲဒၣ်မၢဃုမၤစၢၤကွၢ်သးတၢ်အီၣ်ပှ့ၤတစဲးဖိလၢကလုၢ်အီၣ် ပှၤလၢလဲၤတ့တၢ်သ့ၣ်တဖၣ်န့ၣ်, တိခိၣ်န့ၣ် အဝဲဒၣ်ဃ့ယၤ 75,000 ဒီး ယစ့ဃီန့ၣ်တအိၣ်ဘၣ်, ဒီးဘၣ်တီၤဝဲဒၣ်လၢ สมชาย န့ၣ်ဒီး အဝဲ contact ဃီၤဝဲဒၣ်ယၤဝံၤဘျီဒီး ယတဲအီၤမ့ၢ်ယဲန့ၣ်ခီဒီး ယကဃ့ညီန့ၢ်နၤလၢ สมชาย အိၣ်ဒီး สมชาย ဒီးအၢၣ်လီၤဒီးယၤမုၢ်ကဆူလီၤက့ၤ, အဃိသတးဒီးန့ၣ်ဒီး အစ့ 14,560 န့ၣ်ဒီး မၤစၢၤဘၣ်ဝဲဒၣ်လၢ ပှၤတၢ်အီၣ်တၢ်အီပှ့ၤ ပှၤပယီၤဒဲထၣ်ဖိ ပှၤသးစၢ်သ့ၣ်တဖၣ်ကတ့ထီၣ်ထံဒၢအဂီၢ်န့ၣ် 50,000, 50,000, အဃိသတးဒီးစ့န့ၣ် အိၣ်က့ၤဝဲဒၣ် 90,000 ဒံး, ဒီး 90,000 န့ၣ် အဝဲဒၣ် 90,000 ဘျဲၣ်နီၤ, 95,000, 95,060 အဃိသတးဒီးန့ၣ် အဝဲဒၣ် တဲကဒီးယၤလၢတဲဝဲဒၣ်မၢမၤစၢၤဒူၣ်ဖိထၢဖိလၢအဖီၣ်ယၤန့ၣ် သၢဒူၣ်, သၢဒူၣ်န့ၣ် အခီပညီလီၤလၢဝဲဒၣ်စ့ကဒီးဖဲန့ၣ်န့ၣ် 75,000, 75,000, အဃိသတးဒီးန့ၣ်ဒီး လၢညါန့ၣ် ယတဲတ့ၢ်လံနီၤ, ဒၢးန့ၣ်အိၣ်တ့ၢ်က့ၤခွံဖျၢၣ် လၢကလဲၤမၤစၢၤက့ၤ ခဲခါန့ၣ် အါထီၣ်ကဒီးသၢဖျၢၣ်ကဒီး, အခီပညီန့ၣ် ခဲခါအံၤန့ၣ် ပှၤဖှီၣ်ပှၤနးအဂီၢ်န့ၣ် ဒၢးဟဲအါထီၣ်ကဒီးသၢဖျၢၣ်အဃိဒီး ကဲဝဲဒၣ်ခဲခါအံၤန့ၣ် 12 ဖျၢၣ်န့ၣ်လီၤ. လၢ ကဘၣ်လဲၤဟ့ၣ်နီၤလီၤပှၤတၢ် ခီလၢယအိၣ်ဆူၣ်အိၣ်ချ့ထီၣ်က့ၤမးနီၤ, ခဲခါအံၤန့ၣ် ယချၢဃံဆါတဘၣ်ဂီၢ်ဒံးဘၣ်, ဒီးစ့န့ၣ် အတၢ်န့ၣ် สมชาย န့ၣ် အစ့အိၣ်ပိၢ်က့ၤဝဲဒၣ် 20,060 အဃိသတးဒီး အဝဲဒၣ်ဟ့ၣ်လီၤယၤ လၢအဝဲ တၢ်လဲၤတၢ်က့ၤအဂီၢ်န့ၣ်လီၤ. အဃိသတးဒီးအဝဲန့ၣ်မ့ၢ် ပဒီပုၢ်ဝဲၢ် สมชาย နီၤ, တဲဝဲဒၣ်သးတဆှၢဘူးစ့နီတဘျီဘၣ်, အဝဲန့ၣ်မ့ၢ်အတိခိၣ်ကတၢၢ်တဘျီလီၤ. အဃိသတးဒီးန့ၣ်ဒီး ပစံးဘျုးဘၣ်အီၤဒိၣ်မး န့ၢ်ဝဲဒၣ် ပှၤမၤစၢၤထံဒၢပှ့ၤ ပှၤတ့ထီၣ်ထံဒၢအတၢ်အီၣ်ပှ့ၤဖဲန့ၣ်န့ၣ် 50,000, ဒီးပှၤဖှီၣ်ပှၤနးအဒၢးတဖျၢၣ် 25,000 န့ၣ် န့ၢ်ကဒီးဖဲန့ၣ်သၢဖျၢၣ် ကဲဝဲဒၣ် 75,000 န့ၣ်လီၤ. အဃိသတးဒီးန့ၣ်ဒီး စံးဘျုးစံးဖှိၣ်ဘၣ် สมชาย ဒိၣ်မးနီၤ, လၢအဝဲဒၣ်ဆှၢဃီၤတၢ်မၤစၢၤတဘျီညါအံၤန့ၣ်လီၤ. မ့မ့ၢ်လၢဒၢးခံဖျၢၣ်တဖျၢၣ်န့ၣ် တနံၤညါအံၤဒုး ယဆိကမိၣ်တ့ဝဲဒၣ်ဝံၤ 890 လံ, လၢဂီၤန့ၣ် နီၢ်ကီၢ်ဒီး ယမ့ၢ်အိၣ်ဆူၣ်အိၣ်ချ့ဒုး ယကဘၣ်လဲၤပၢၢ်ထီၣ်လၢဒၢးတဖျၢၣ်န့ၣ်လီၤ. ယကဘၣ်လဲၤဒိတၢ်ဂီၤမူဘၣ်မတၤဒုးဃိသတးလဲၣ်, ပှၤလၢအဆီၣ်ထွဲမၤစၢၤ ဒၢးပှၤဖှီၣ်ပှၤနးဒၢးခံဖျၢၣ်တဖျၢၣ်န့ၣ် မ့ၢ်ဝဲဒၣ် Cherry ဒါဖု မၤစၢၤဝဲဒၣ် 60,000, ဒီးအဝဲဒၣ် Johnson မိၢ် မၤစၢၤဝဲဒၣ် 12,000, ကဲဝဲဒၣ် 180,000 န့ၣ်လီၤ. ဒၢးအဂီၤန့ၣ် ဒ်သိးဒီး သုထံၣ်ဘၣ်လၢယ post လီၤလၢ Facebook ပူၤလီၤနီၤ. အဝဲယသကိးလၢအတ့ဒၢးသ့ၣ်တဖၣ်န့ၣ် မ့ၢ်ပှၤလၢအဆှၢန့ၢ်ယၤတၢ်ဂီၤန့ၣ်လီၤ. ဒီးလၢဂီၤတနံၤ ယမ့ၢ်တကိးညၣ်ထီၣ်ဘၣ်ဒီး ယဆိကမိၣ်သးလၢ ယတလဲၤဘၣ်ဘၣ်နီၤ, ဒီးယကဘၣ်မၢဝဲဒၣ်ယသကိးသ့ၣ်တဖၣ်န့ၣ် ဒိန့ၢ်ယၤတၢ်ဂီၤမူတစဲးတမှဲးနီၤ, ဒီးယက post လီၤ ဒုးကွၢ်က့ၤပှၤလၢအမၤစၢၤတၢ်သ့ၣ်တဖၣ်န့ၣ်လီၤ. အဃိသတးဒီး ဖဲမုၢ်ကၢၢ်ဒီး ယလဲၤဟးအိၣ် ယလဲၤအိၣ်ကသံၣ်သရၣ်ဝံၤလံ, အဝဲဒၣ် X-ray န့ၢ်ယၤယချၢ, ဒီးထံၣ်ဝဲဒၣ်လၢယဃံန့ၣ် လီၤကထြုးတစဲးဖိနီၤ, ဘၣ်ဆၣ်န့ၣ်ဒီး တလီၤဘၣ်ယိၣ်လၢကဲဆိးဘၣ် တဲဝဲဒၣ်ကန့ၣ်မ့ၢ်နီၤ, ဒုးအီၣ်ယၤကသံၣ် ဒီးလၢာ်ဝဲဒၣ်ခဲလၢာ်န့ၣ် တမၢလွံၢ်ပီၢ် 50 နီၤ, ဒုးအီၣ်ယၤကသံၣ်ကသီဒီး ဆူမဲာ်ညါတတဲာ်တတီၤ တဲဝဲဒၣ်မ့ၢ်တဘၣ်ဂီၢ်ဘၣ်ဒီး လဲၤအိၣ်ကဒီးတဘျီကဒီး တဲဝဲဒၣ်ကမၤဆူၣ်ထီၣ်န့ၢ်ယၤကသံၣ်တစဲး, အနီၢ်ကီၢ်န့ၣ် ယဆၢမုၢ်လၢ်လၢကဘျါမ့ၢ်နီၤ, ယအဲၣ်ဒိးလဲၤမၤဝံၤက့ၤ ယတၢ်ဖံးတၢ်မၤလၢအိၣ်လီၤတဲာ်သ့ၣ်တဖၣ်န့ၣ် အဲၣ်ဒိးလဲၤနီၤလၢာ်က့ၤဘုသး, ဒီးအဲၣ်ဒိးလဲၤထီၣ်ဟံၣ်သီခံဖျၢၣ်တဖျၢၣ်န့ၣ်လီၤ. တဟါညါအံၤဒီးကပာ်ဖျါထီၣ်ဆိပာ်စၢၤပှဲၤအံၤလီၤနီၤ, တၢ်ဘျုးလီၤ.